ဆံးကတဲနၤ ဆိကမိၣ်ဟဲလီၤအိၣ်ဒီးယၤလံ, မ့ၢ်ဧါ, ဖံတ့ၢ်ဟဲလီၤအိၣ်ဒီးနၤလံမ့ၢ်နီၤ, ဟဲဆီၣ်ကီၢ် ဟဲဆီၣ်ဒီးပတၢ်ပှဲၤတၢ်, ပကဟဲအီထီၣ်က့ၤဒီးနၤနီၤ ဒီပုၢ်ဝဲၢ်, ဒီးတချုးန့ၣ်ပကအီထီၣ်န့ၣ် visa စူၤက့ၤမး တၢ်လၢမ့ၢ်ကွၢ်ဒီးတၢ်မိၢ်မိၢ်အီၤန့ၣ်စ့ၢ်န့ၣ်ဒုး visa စူၤက့ၤမးန့ၣ် တၢ်ပကဒုးကွၢ်ဒီးနၤ, တၢ်အီၣ်လၢဟဲလီၤဖဲလဲၣ်တီၤလဲၣ် ထံမိၢ်လဲၣ်, ဟဲလၢထံမိၢ်လဲၣ် ဟဲလၢကစၢၢ်ခိၣ်ဖးစံနီၤ okay, ပကဟဲအီထီၣ်စ့ၢ်ကီးနီၤ, လၢထၢကါပှၢ်အပူၤကစၢၢ်ထၢလၢဃါနာ်က့န့ၣ် တၢ်အီၣ်ဂံၢ်လၢပူၤရၣ်အီၤ, မ့ၢ်ဧါ, ဟဲကွၢ်ကလံ ကွၢ်လံ, တၢ်ခဲလီၤ, လူတံၢ်, ကွၢ်ဒီး wow အံၤလူတံၢ်နီၤ လူတံၢ်လၢကစၢၢ်ခိၣ်, ကမၤက့ၤန french fry နီၤ, ခါတဂၤလီၤ, ကၠီဃဲဘိ, ကၠီဃဲဘိလၢကစၢၢ်ခိၣ်, ခါနီၤ, အံၤခါန့ၣ် စခီ, စခီစၢ်နီၤ, အံၤကွၢ်အံၤလၢတၢ်ပူၤ, မ့ၢ်ခါနၤကဲမၤကိးစၢ်လၢကၠီကၠီန့ၣ် ကၠီအီၤက့ၤနၤ က့ၤက့ၤနီၤ. အကြၢးကြၢး, ပှၤဆံးဆံးဘၣ်ဒ်ဒီး, น้ำจิ้มอะไรนะ พริกเกลือ, ဆံးဝံၤ, အီၣ်လၢတၢ်ကိၢ်မး, နီတဂ့ၤနၤ. Okay ပကဟဲအီထီၣ်လီၤလၢတဲာ်ဖးဒိၣ်ခဲန့ၣ် တဲာ်ပှံၤ ပှံၤတၢ်ခဲလီၤ, ပှံၤကတၢ်ဘံ, နသုကယီကယီ, မ့ၢ်ခါန့ၣ် ပခါဘဲ, အခါ အဆိဒၣ်တဂၤလီၤ, အဆိဒၣ်ဖံဒိၣ်နီၤ, တလၢညါယဖံဟဲလီၤအိၣ်ဒီးပှၤမးအံၤ, ဆိကမိၣ်န့ၣ်, မိၢ်မီၢ်ဆိလီၤအံၤ စဘ့ၣ်, နတၢ်အီၣ်စဘ့ၣ်လီၤ, ဖံသးစူၤနီၤ, စဘ့ၣ်, မၤလၢတခါလီၤ, ဝါ, တခါလၢလီၤ, ထုးလီၤတခါတခါ, နဘၣ်ထုးလီၤဆိတခါတခါက, နဘၣ် surprise န့ၣ်, တခါန့ၣ် ဟီၣ်ဘီ, ဝါ, အံၤဟီၣ်ဘီပှဲၤထါ, ပကန့ၢ်အီၣ်ဘၣ်လီၤတၢ်ဂံၢ်တၢ်ဘဲဒီးလံလီၤ ဒီပုၢ်ဝဲၢ်, ဟီၣ်ဘီ, မၤလၢတခါဒီး surprise, အိၣ်, အကလီၤလၢ တခါန့ၣ် ပူၤလံဒီး, မၤအီၣ်ဆိတခါတခါန့ၣ် နဂၤ, ပူၤလံဒီး, ပူၤလံဒီး အိၣ်တ့ၢ်ဒီး, ချိၣ်လီၤက့ၤမးအံၤ ချိၣ်ခဲန့ၣ်န့ၣ် ဆိကမိၣ်ဃုအီၤဝဲလၢဟံၣ်နီၤ, အဲၣ်လီၤဖးဒီးပှၤတၢ်ဆံးပူၤလူၤ, တဒုးကွၢ်နၤဘူးဘူးနီၤ, ချိၣ်ခဲန့ၣ် ပကဖီဖီအီၤဒီး ပူၤလံဒီနီၤ, ချိၣ်ခဲန့ၣ် အဲၣ်လီၤဖးဝဲဆံးဟါလၢ်လၢအီၤအံၤ ဒီပုၢ်ဝဲၢ်ကွၢ်အံၤ, ဆံးဟါလၢ်, ပကဖီဖီနီၤ နွံအဲၣ်, နီၢ်တၢ်ဖီဖီကွံာ်ဧါ, တၢ်ဖီဖီဒီးပူၤလံဒီး, okay ဖးဒီးဖဲအံၤ မၤလီၤတခါဒီး လူၤ, wow အံၤခါန့ၣ်လီၤ, လူၤထ့စကီး, စကီးကဲဘူးယၤအံၤ စကီးပှဲၤထါ, ထုးထီၣ်အံၤနၤ, လူၤထုးထီၣ်အီၤတခါ ထုးထီၣ်တခါ, wow, အံၤန့ၣ်စကီးလၢကစၢၢ်ခိၣ်မးအံၤ, ဂ့ၤဒိၣ်မးလီၤ organic နီၤ, တစူၢ်ကစံးကပၤနီတမံၤအံၤ, အဝဲန့ၣ်စူၢ်ဒၣ်ဝဲခဲလၢာ်နီၤ, အံၤတၢ်ဘၣ်လၢယဖးတံၢ်နီၤ နွံအီၤဖုးဂၤနီၤ, အတၢ်ဂ့ၤဒိၣ်မးလီၤနီၤ, okay next, ထုးထီၣ်လံလဲၣ်, မၤလံခါ, မၤလံခါ, ပၢ်, အိ ခါတၢ်စၢ်လီၤ, ခါလီၤကမီၤစကီးက့ၤယီၤ, အံၤခါန့ၣ်ဘၣ်ကိးလၢဒါဂုၢ်စၢ်နီၤ, ဒီပုၢ်ဝဲၢ် နဟဲကွၢ်ကွၢ်န့ၣ် လူၤပှဲၤထါတကျဲန့ၣ်ကွံာ်, နခွဲးအီၤန့ၣ်ကွံာ်, နချီဒွံအီၤန့ၣ်ကွံာ်နီၤအံၤ, ဒါဂုၢ်စၢ်နီၤ, လၢကစၢၢ်ခိၣ်လၢဃုကျးပူၤန့ၣ်နီၤ, လၢဃုန့ၣ်, တၢ်လၢညါန့ၣ် ရၣ်တဲဝဲ တၢ်နါလီၤစံးဘျုးအက့ၤ, ဒီပုၢ်ဝဲၢ် ဆိကမိၣ်တၢ်တဝဲလၢဒီးဘၣ်အံၤ, next one, အံၤခါတၢ်လီၤ, မုၢ်ဆၣ်, မုၢ်ဆၣ်ပကညီ, မုၢ်ဆၣ်ပညီ, မုၢ်ဆၣ်ပညီန့ၣ်လၢ ဆံမိၣ်လဲၣ်န့ၣ်လီၤ, မုၢ်ဆၣ်ခဲဂ့ၤ, မုၢ်ဆၣ်ပညီဒီး လီၤအီၣ်မ့ၢ်နီၢ်နကွၢ်ယဲၢ်ဒိၣ်ဒိၣ်ဒိၣ်ယဲၢ်, wow, ဆံးဖိဒ့အိၣ်ဖဲတဖျၢၣ်, ဆံးဖိဒ့အိၣ်လၢအကျါတဖျၢၣ်ခံဖျၢၣ်, မုၢ်ဆၣ်ဒိၣ်ဒိၣ်ဂ့ၤဂ့ၤယဲၢ်, okay, မၤဒ်အိၣ်ဒ်အိၣ်ဒ်အိၣ်ဒ်, ထုးလီၤနၤ ထုးလီၤနၤ, ထၢထၢ, wow အံၤခါတဂၤလီၤ, စၢဘၣ်ဒီး, အံၤစၢဘၣ်ဒီးခဲဂ့ၤကျါဖးဒိၣ်, စၢဘၣ်ဒီး, okay, okay အိၣ်ဒ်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  ထုးလီၤဒီး, မုၢ်ကခံဒီးခဲ ထုးလီၤတလၢာ်လီၤခီလၢာ်လၢ အဲၣ်လီၤကၢ အဲၣ်လီၤကၢ, ခါတၢ်လဲၣ်, အန့ၣ်အလါယါ, တၢ်တခဲလဲၣ် ထဲထဲထဲ, Wow, ထံဟီၣ်ဝီ စကျၢလၢ် အိၣ်အီၤန့ၣ်ဒီနွံလီၤ တၢ်ခဲန့ၣ်, တၢ်ခဲန့ၣ် ယ favorite မး ယဘၣ်ကတၢၢ်, အိၣ်ဒံးတခါဒီး ယခါတဂၤလီၤ, အိၣ်ဒံးတခါ အိၣ်ဒံးတခါ แป๊บนึง แป๊บนึง အိၣ်ဒံးတခါဒ့, အိၣ်, ယခါတဂၤလီၤ ဖှဲးကံ, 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 ပာ်စ့အီၤတၢ်ကၠီန့ၣ်မး နမူ, ဟီၣ်, န ဟီၣ်မဲ, နမူဧါ, မုၢ်ဆၣ်, မုၢ်ဆၣ်ဒီးလံ, မုၢ်ဆၣ်လၢကီၢ်ဆိခိၣ်မး အံၤဘျီန့ၣ် တဘၣ်ပှ့ၤအီၤလၢတၢ်နီတမံၤလၢၤဘၣ် အီၣ်က့ၤလီၤတၢ် ထံဖိမိၢ်ဆှၢလၢပှၤန့ၣ် န့ၣ်ဒီးလါလီၤ, အိၣ်ဒံးဧါ, အိၣ်ဒံးဘုခဲဆၣ်, အိၣ်, ဘုခဲဆၣ်, အိၣ် မ့ၢ်ခါန့ၣ် ဘုခဲဆၣ်ခဲလၢာ်နီၤ ဒီပုၢ်ဝဲၢ်အံၤ, ယဟဲကွၢ်ဒီးဘုခဲဆၣ် ဘုခဲဖိ, ဘုခဲဖး, ယအိၣ်စဘျုးစံးအီၤအံၤ ထံဘုခဲဆၣ် ပကချီၣ်အီၤ, လူ တၢ်တၢ်ဒုး ကနါလီၤ, အကိးပူၤမၤစၢၤလီၤ, အံၤဘုခဲဖိန့ၣ် အကိးပူၤမၤစၢၤစၢၤယီၤ အဆၢအအိၣ်လၢဃုကျါဝဲ, တၢ်ခဲလီၤနီၤဒိၣ်ဆံးအီၤအံၤဘျီ, Okay ဘံန့ၣ်န့ၣ် ဆှၢလီၤဒီးမုၢ်မုၢ်တဂၤလီၤအံၤ, ဘီၣ်ဖးဒိၣ် လၢကစၢ်အံၤခဲ ဘီၣ်ဆၢ, ဘီၣ်ဆၢ, ဘံန့ၣ် ဘီၣ်ချီ, ဘီၣ်ချီဘံလံန့ၣ်, ဆၢဘၣ်ဒီး salad, salad, สุดยอด, ဘံဒီးန့ၣ် တဂၤလဲၣ် တၢ်ဆၣ်လဲၣ်, လဲၤခိမီၤ ဒီးစးလံ, အိၣ်ဒံးတကးအံၤ တဲဖးဒိၣ်ဖဲန့ၣ် တဂၤလီၤ နထုးထီၣ်ကွၢ်, one, two, three, wow, avocado, အံၤ avocado တခါန့ၣ် ယပၢ်စူၤတၢ်ဝဲနီၤအံၤ, ကွၢ်စၢ်အံၤ, ဖဲတဝဲစၢ် ဒိၣ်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 မး, ဖးဒိၣ်, ဖးဒိၣ်ဒၣ်ကမၤအံၤ, အံၤန့ၣ် ဆိကမိၣ် ဟဲလီၤဆှၢပှၤနီၤ အံၤပှၤတဂၤအံၤန့ၣ်, okay, okay ဒီပုၢ်ဝဲၢ် တနံၤညါန့ၣ် ပကဟဲဒုးကွၢ်ဒီးလၢယမိၢ်န့ၣ် အဝဲပလီၤဟးအိၣ်ပှၤမး အဝဲန့ၣ် ကိးဘျီဒဲးဒီး မ့ၢ်ဟဲလီၤန့ၣ် အဝဲန့ၣ် ဟဲလီၤဆီၣ် ဟဲလီၤဆှၢအီၤက့ၤ ပတၢ်အီၣ်လၢကစၢၢ်ဒီးန့ၣ်မး မ့ၢ်ဟဲလီၤ ကၠီၤပှၤတလၢတလၢန့ၣ်န့ၣ် ဒုးန့ၢ်အီၤ ဘူးလၢ dollar dollar လီၤလီၤ. စံးဘျုးယွၤဒီးစံးဘျုးဘၣ်ကီးတလၢဘၣ်နီၤ ဒီး စံးဘျုးက့ၤဒီပုၢ်ဝဲၢ်ကိးဂၤဒဲးနီၤ လၢကွၢ်ဒီးယ clip video နီၤ ဒီးမ့ၢ်မ့ၢ်နုာ်စါန့ၣ် ဝံသးစူၤက့ၤမး ဒီးမ်ကစၢ်ယွၤကဆိၣ်ဂ့ၤနၤကိးဂၤဒဲး ဒီးစးပနီၣ် กดไลค์ กดแชร์ ယၤတဂ့ၤနီၤ မ်ကစၢ်ယွၤကဆိၣ်ဂ့ၤနၤကိးဂၤဒဲး bye bye.